နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ် တၢ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ နဲၣ်နၢ်အတၢ်ကစီၣ်တခါ, ဒီးမ့ၢ်ဝဲဒၣ် တၢ်ကစီၣ်လၢအမုာ်တခါလၢ ဟဲထီၣ်ဝဲဒၣ်လၢကရံၣ်နံၣ်အကီၢ်တကပၤ, လၢန့ၣ်တကပၤသနာ်က့ တၢ်ဟူးတၢ်ဂဲၤ ပမ့ၢ်တနၢ်ဟူဘၣ်ထီဘိ ပမ့ၢ်တနၢ်ဟူဘၣ်ကိးမုၢ်နံၤဘၣ် ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် အိၣ်ဒီးအတၢ်ဟူးတၢ်ဂဲၤထီဘိစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ နဲၣ်နၢ်အတၢ်ကစီၣ်န့ၣ် အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီတကးအံၤ လၢယိၤကျိာ် တဲဝဲဒၣ်လၢ ทหารกะเหรี่ยง KA ตะลุยเดือด ยึดแม่ลายู ค่ายใหญ่ทหารเมียนมา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢပှၤကညီကျိာ်န့ၣ် တဲဝဲဒၣ်လၢကရံၣ်နံၣ်အသုး အသုဝဲသ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ်ပယီၤသုးကလၢၤဖးဒိၣ်တဖျၢၣ် အမံၤဝဲဒၣ်လၢ မဲၣ်လါယူသုးကလၢၤန့ၣ်လီၤ. ကွဲးဝဲဒၣ်ကကါန့ၣ် မ့ၢ်လၢပှၤကရံၣ်နံၣ်ဖိ ပှၤကညီဖိလၢလီၢ်ကဝီၤဖဲန့ၣ် မ့ၢ်ကိးဝဲဒၣ်ကကါလဲၣ်ဒုးတဲတဘၣ်ဘၣ်. တၢ်ကစီၣ်ဒုးကွဲးဝဲဒၣ်လၢ မဲၣ်လါယူသုးကလၢၤန့ၣ်လီၤ. တၢ်ကစီၣ်န့ၣ် နဲၣ်နၢ်ကွဲးလီၤဝဲဒၣ်ဖဲ 30 12 2024 ဖဲမုၢ်ဃ့ၢ်လီၤ 2 နၣ်ရံၣ် 24 ပနံးအံၤန့ၣ်လီၤ. ကဲ, အဝဲန့ၣ်ဒုး ပယီၤသုးကလၢၤဖးဒိၣ်တဖျၢၣ် အမံၤလၢမဲၣ်လါယူ ဖျိးကွံာ်လံ တဲဝဲဒၣ်ကကါန့ၣ်န့ၣ်, အဃိသတးဒီးယဆိကမိၣ်ဒၣ်ပှၤလၢအိၣ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒုး ကနၢ်ဟူဘၣ်ဝဲဒၣ်တၢ်ကစီၣ်တခါအံၤလံ. ဘၣ်တဘၣ်ယဆိကမိၣ်သး လၢပယီၤတၢ်ကစီၣ်န့ၣ်ဒုး ကတဲလီၤဝဲဒၣ်ဃဲဃဲလံအသိး, ဘၣ်ဆၣ်သနာ်က့ဒီး ယဲဒၣ်ခီဖျိလၢယတထံၣ်လၢယိၤတၢ်ကစီၣ်ကွဲးလီၤဝဲဒၣ်ဘၣ်အဃိန့ၣ်ဒီး ယတဲပျးဂ့ၤတံၤသကိးသ့ၣ်တဖၣ်တချုးဆၢချုးတီဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်လၢယထံၣ်လီၤတဘျီန့ၣ် ယကရီဟဲဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် 30 12 2024 KA အသုးခိၣ် လၢကရံၣ်နံၣ်တကပၤ သုးခိၣ်သုးနၢ်ပှၤဘၣ်မူဘၣ်ဒါလၢအခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် အသုဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ဖဲ 27 သီလါအပူၤကွံာ်ဖဲ မဟါတဟါန့ၣ် ဖဲ 27 12 2024 န့ၣ် တဲဝဲဒၣ်လၢ KA သုးပာ်ဖှိၣ်သ့ၣ်တဖၣ် ပှဲၤဖုလဲၣ်ဒုးတဲတဘၣ်ဘၣ်. သုးပာ်ဖှိၣ်မ့မ့ၢ်လၢညါန့ၣ်ဒီး ပကနၢ်ဟူဘၣ် တဘျုးဖုညါနီၤ ထဲ K လဲၣ်လဲၣ် ထဲကရံၣ်နံၣ်အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး တဲဝဲ လဲၤနုာ်လီၤခးဝဲဒၣ်ပယီၤသုးကလၢၤတဖျၢၣ်အမံၤလၢမဲၣ်လါယူ ဒီးဖဲန့ၣ်န့ၣ် ပယီၤသုးလၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ်ဒီး ခီၣ်ချ့သုးရ့ၣ် 519 ဝံၤဘျီန့ၣ်ဒီး 135 အသုးသ့ၣ်တဖၣ်အိၣ်ဝဲဒၣ်လၢတၢ်တဖျၢၣ်အပူၤန့ၣ်လီၤ. ဝံၤဘျီန့ၣ်ဒုး တၢ်ကစီၣ်ဒုးတကွဲးဝဲဒၣ်ဘၣ်. တၢ်ဒုးတဘီညါန့ၣ်ဒီး မ့ၢ်ကဲထီၣ်အသးဆၢကတီၢ်ပှဲၤနၣ်ရံၣ်လဲၣ်, ဝံၤလၢပှဲၤနၣ်ရံၣ်လဲၣ်, တၢ်ပာ်ဖျါန့ၣ်ဒုးတပာ်ဖျါဝဲဒၣ်ဘၣ်. အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲဒၣ် တၢ်ကစီၣ်ကွဲးဖျါက့ၤဝဲဒၣ်လၢ တၢ်ထီၣ်ခးဝဲဒၣ်ပယီၤသုးကလၢၤတဖျၢၣ်အံၤန့ၣ် ဘၣ်တၢ်မၤန့ၢ်ကွံာ်ဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. ဒီးတုၤလၢတၢ်မၤန့ၢ်ကွံာ်ဝဲဒၣ်ဘျီန့ၣ် တဲဝဲဒၣ် ဘၣ်တၢ်မၤန့ၢ်ကွံာ်စ့ၢ်ကီးဝဲဒၣ် ကါ four wheel ခဲလၢာ်န့ၣ် နွံခိၣ်တဲဝဲ ကါ four wheel လၢပှၤစံၣ်ထီၣ်စံၣ်လီၤလၢကစၢၢ်ကျါသ့ၣ်တဖၣ်န့ၣ် ဝံၤဘျီန့ၣ် ကါဖးဒိၣ်လၢအတီပှၤသုးဖိခဲလၢာ်သၢခိၣ် ဒီးမၤန့ၢ်ဃုာ်စ့ၢ်ကီးဝဲဒၣ်တၢ်စုကဝဲၤဖးအါညါန့ၣ်လီၤ. အဝဲန့ၣ်ဒီးတၢ်ပာ်ဖျါန့ၣ်ဒီး ကွဲးဖျါဃာ်ဝဲဒၣ်ကကန့ၣ် မ့မ့ၢ်လၢတၢ်စုကဝဲၤပထံၣ်လၢ တၢ်ဂီၤပူၤန့ၣ်ဒုး အါတက့ၢ်လၢကျိဖးဒိၣ်အချံ, ကျိဖးဒိၣ်အချံ ဒီးအဂုၤအဂၤသ့ၣ်တဖၣ်အိၣ်တနီၤစ့ၢ်ကီး. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ 27 သီန့ၣ်ဒီး အသုဝဲသ့ၣ်တဖၣ်လဲၤထီၣ်ခးဖျိးကွံာ် မၤန့ၢ်ကွံာ်ဝဲဒၣ် မဲၢ်လါယူၤ ပယီၤသုးကလၢၤတဖျၢၣ်အံၤဝံၤဘျီန့ၣ် ဖဲ 29 သီအနံၤန့ၣ် တၢ်လီၢ်ကိးဝဲဒၣ် ယိၤကွဲးဝဲ พื้นที่ระหว่างดอยปางโยน และดอยสามเส้า ตรงข้ามบ้านรวมไทย ตำบลดอกจำแป่ อำเภอเมืองแม่ฮ่องสอน တၢ်လီၢ်ဝဲန့ၣ်န့ၣ် လိၤလီၤဝဲဒၣ်အသးဒီးယိၤအသဝီကိးဝဲဒၣ် บ้านรวมไทย ဖဲန့ၣ်န့ၣ်ဒီး လၢန့ၣ်တကပၤ လၢကရံၣ်နံၣ်ကီၢ်တကပၤန့ၣ် ကိးဝဲဒၣ် ดอยปางโยน ดอยสามเส้า အကျဲ တဲဝဲဒၣ်. ဖဲန့ၣ်န့ၣ် ကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ်ဒီး လဲၤဆီလီၤဃာ်ဝဲဒၣ်အသုးတနီၤဖဲန့ၣ်န့ၣ် အတၢ်လဲၤဆီလီၤသုးန့ၣ် တမ့ၢ်တၢ်နီတမံၤဘၣ်. အဝဲတယာ်ပာ်စၢၤဝဲဒၣ် မဲၢ်လါယူၤ ပယီၤသုးကလၢၤလၢအတသံဘၣ်သ့ၣ်တဖၣ်လၢအစံၣ်ဖျိးန့ၣ် အတၢ်ကဘၣ်ဟဲက့ၤကျဲဖဲန့ၣ်လီၤ တဲဝဲဒၣ်. အဃိသတးဒီးန့ၣ် ပယီၤသုးသ့ၣ်တဖၣ်န့ၣ် ကဟဲက့ၤကျဲဖဲန့ၣ် ဝံၤဘျီန့ၣ်ဒီး အခိၣ်န့ၣ် ကလိၤဝဲဒၣ်လၢယိၤဒိၣ်အကီၢ်တကပၤ အခီပညီကစံၣ်ဖျိး ကလဲၤစံၣ်ဖးထီဝဲဒၣ်လၢန့ၣ်တကပၤန့ၣ်လီၤ. အဃိန့ၣ် ကရံၣ်နံၤသုးခိၣ်သုးနၢ်သ့ၣ်တဖၣ်တယာ်ပာ်စၢၤဝဲဒၣ်ဘၣ်န့ၣ် လဲၤဆီလီၤဃာ်ဝဲဒၣ်ပှၤဖဲန့ၣ်န့ၣ် ဃဲးကလး လဲၤအိၣ်ခိးဝဲဒၣ်အခိၣ်န့ၣ် ဒ်လဲၣ်ဒုးကဘၣ်ပၢထီၣ်တဲဝဲဒၣ် ဒီးတကမၣ်ဘၣ် နီတကမၣ်ဘၣ်တဲဝဲဒၣ်ဖဲ 29 သီအနံၤန့ၣ် လဲၤအိၣ်ခိးဝဲဒၣ်ပၢထီၣ်လံအီၤ တပျၢ်ညါန့ၣ် မ့ၢ်ပှဲၤဂၤပှဲၤဂၤဒုးတတဲဘၣ်တဲဝဲဒၣ် တခံသၢဒ်အီၤန့ၣ် ပှၤခးဆ့ဖှီၣ်ကဒီးဖဲကျဲ ကပၤန့ၣ် မ့ၢ်တၢ်ဂဲၤဝဲလဲၣ် တဲဝဲဒၣ်ပလ့က့ၤဒီးဖဲန့ၣ်န့ၣ် စံၣ်တမှံစံၣ်ကၠီၤကျီၤစံၣ်တချုးဘၣ်သ့ၣ်တဖၣ်အသးသမူဟးထီၣ်ကွံာ်ဒီး ပှၤတၢ်ပှၤခးသံအီၤဧဲ ဖဲန့ၣ်န့ၣ်သံကဒီးဝဲဒၣ်တနီၤတဲဝဲ ဝံၤဘျီန့ၣ်ဒီး မ့မ့ၢ်လၢကရံၣ်နံၤအသုးတကပၤခီန့ၣ် တၢ်ကစီၣ်ကွဲးဖျါဝဲဒၣ်လၢတဲဝဲယီၢ်ဘၣ်လၢပယီၤအမ့ၣ်ပိၢ်ကဒီး မ့ၢ်ပယီၤလဲၤပာ်လီၤဝဲဒၣ်ဆၢကတီၢ်ဖဲလဲၣ်ဒုးတဲတဘၣ်ဘၣ် တဲဝဲဒၣ်အခီၣ်လၢအထွဲတကပၤ သီၣ်တဲာ်ကွံာ်ဝဲဒၣ်တဂၤန့ၣ်လီၤ. အဝဲန့ၣ်ဒီး 27 သီ လဲၤထီၣ်ခးဖျိးကွံာ် 28 သီ ပှၤတဟူးတဂဲၤတဘၣ် 29 သီမးပှၤလၢအိၣ်ခိးတြီၤခိၣ် ပှၤတယာ်ဝဲဒၣ်လၢကဟဲက့ၤဖဲန့ၣ် ဒီးဟဲက့ၤတပှၢ်ကတၢၢ် တၢ်ဒုးကဲထီၣ်ကဒီးဖဲန့ၣ် သံပှဲၤဂၤလဲၣ်ဒုးတၢ်ကစီၣ်တကွဲးဖျါဝဲဒၣ်ဘၣ် နီတဲဝဲဒၣ်လၢသံကဒီးဝဲဒၣ်ဖဲန့ၣ်တနီၤန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ပယီၤအသုးကလၢၤမဲၢ်လးယူတဖျၢၣ်အံၤန့ၣ် မ့ၢ်သုးကလၢၤဖးဒိၣ်တဖျၢၣ်တဲဝဲဒၣ် လၢအအိၣ်ဝဲဒၣ်လၢကရံၣ်နံၤအသုးကလၢၤယါမူ နီ အအိၣ်ဝဲဒၣ်လၢကရံၣ်နံၤသုးကလၢၤယါမူမုၢ်ထီၣ်ကလံၤကၠီၣ်တကပၤ အဝဲကွဲးဝဲဒၣ်ကကန့ၣ် အခီပညီယါမူမ့ၢ်အိၣ်ကန့ၣ်နၤ အိၣ်ဝဲဒၣ်လၢမုၢ်ထီၣ် နီ ကလံၤကၠီၣ်ဟဲက့ၤကဒါကအံၤတကပၤန့ၣ်လီၤ တဲဝဲဒၣ် မ့ၢ်စ့ၢ်ကီးဝဲဒၣ် ပယီၤသုးကလၢၤဖးဒိၣ်တဖျၢၣ်တဲဝဲဒၣ် လၢကရံၣ်နံၤအသုးန့ၣ် နီ လဲၤဆဲးတရံးဆဲးတရူးဆဲးတခူၣ်ဝဲဒၣ် တဘျုးဘျီညါတဲဝဲဒၣ် အဃိသတးဒီးန့ၣ်ဒီး ပယီၤသုးကလၢၤတဖျၢၣ်အံၤ ဘၣ်တၢ်မၤပှဲၤထီၣ်ဝဲဒၣ်အသုးသ့ၣ်တဖၣ်န့ၣ် သုးလၢပယီၤလၢအဟဲမၤပှဲၤဝဲဒၣ်ပယီၤသုးကလၢၤ မဲၢ်လးယူအံၤန့ၣ် မ့ၢ်ဝဲဒၣ်ပယီၤသုး နီၣ်ဂံၢ် 66 လၢအအိၣ်ဟဲဝဲဒၣ်လၢယိၤဒိၣ်ကီၢ်တကပၤ ဟဲမၤပှဲၤဝဲဒၣ်ဖဲမဲၢ်လးယူအံၤထီဘိန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢ အသုဝဲသ့ၣ်တဖၣ်န့ၣ် ဟဲဝဲဒၣ်ကျဲဖျိ ဟဲမၤပှဲၤထီၣ်အသုးဂံၢ်ဘါသ့ၣ်တဖၣ်န့ၣ် ကဲထီဘိ အဃိသတးဒီးန့ၣ် တဲဝဲဒၣ် ဘၣ်တၢ်လဲၤခးဖျိးကွံာ်အီၤ မ့ၢ်ဝဲဒၣ်တၢ်ဂုာ်ကျဲးစၢးဖးယံာ်ညါလံ တဲဝဲဒၣ်သုးကလၢၤတဖျၢၣ်ကဖျိးကွံာ်အဂီၢ်န့ၣ် ဒီးအတၢ်ကဲထီၣ်ပာ်ထီန့ၢ်အီၤဖဲ လါထီၣ် 27 သီဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ပထံၣ်ဘၣ်စ့ၢ်ကီးဒီးတၢ်ဂီၤလၢဒိဃာ်ဝဲဒၣ် ယဲဒၣ်ဒ်ယဖးပယီၤကျိာ်တဘၣ်ဘၣ်, ကိးဝဲဒၣ်လၢမဲၢ်လးယူဒုးအတၢ်န့ၣ်ဒုးမးဒုးပာ်စ့ၢ်ကီး, မးတဖျၢၣ်ဝံၤဘျီန့ၣ် ယၤန့ၣ်အိၣ်ကးဒၣ်အခိၣ်တခွဲးထီၣ် ဒ်သိးဒီးဒံးလၢပှၤကညီကျိာ်ဒံးအခိၣ်တခွဲးယၤန့ၣ်န့ၣ် မးဝံၤဘျီန့ၣ် ယၤအိၣ်ဒၣ်အခိၣ်တခွဲး, ဝံၤဘျီန့ၣ်လါ မးတဖျၢၣ်နုာ်ကမ့ၢ်လၢမဲၢ်, လါတဖျၢၣ်နုာ်ကမ့ၢ်လၢယၤ, မဲၢ်လးယူယၤ, အတၢ်န့ၣ်တမ့ၢ်အူဘၣ်နီၤ လၢအုဂီၤ, ယၤအု, ဝံၤဘျီန့ၣ်ဒီးမး, ဝံၤဘျီန့ၣ်ဆးဘံဒီးအု, ဝၣ်, ဖးတဘၣ်လၢၤဘၣ်, ကွဲးဃာ်ဝဲဒၣ်လၢပယီၤကျိာ်ကကန့ၣ်, အဃိန့ၣ်ဒုး တမံၤဂ့ၤတလၢ်ဂ့ၤဒုးဖျိးလံ သုးကလၢၤဝဲအံၤန့ၣ် ပှၤလဲၤကၢဖျိးကွံာ်အတၢ် ဝံၤဘျီန့ၣ်ဒီး အနီၢ်တယၢ်လၢအိၣ်လၢတၢၣ်လိၤန့ၣ်ဒီး ပှၤကွံလီၤအတၢ်ဒီးအိၣ်ဝဲဒၣ်လၢဟီၣ်ခိၣ်ဖျၢၣ်ခိၣ်န့ၣ်, ဝံၤဘျီန့ၣ်ဒီးလၢတၢ်ဂီၤပူၤပထံၣ်စ့ၢ်ကီး တၢ်စုကဝဲၤ ဒ်အမ့ၢ်ဝဲဒၣ်ကျိဖးဒိၣ်ချံ အိၣ်ဝဲဒၣ်ခံမျိုးသၢမျိုးညါ ဒီးကျိချံတနီၤ မ့မ့ၢ်လၢကျိမိၢ်ပှၢ်န့ၣ်ဒုးတထံၣ်နီတကျိာ်ဘၣ်နၤ စုမ့ၣ်ပိၢ်အိၣ်စ့ၢ်ကီးတနီၤ, magazine အိၣ်တနီၤ အိၣ်ဒီးပျံၤမတၤဒုးပျံၤလဲၣ်သ့ၣ်ညါဘၣ်, ဒီးမတၤဒုးအဒီကုာ်ဒီကုာ်ဒ်လဲၣ် မ့ၢ်ဒိၣ်ခိၣ်သၣ်အခံကုာ်ဒိၣ်န့ၣ်ခီ မ့တမ့ၢ်မတၤဒုးကုာ်န့ၣ် ယကွၢ်ယတသ့ၣ်ညါဘၣ်, ယတသ့ၣ်ညါဘၣ်ဃးဒီးတၢ်စုကဝဲၤဘၣ်, ကျိချံန့ၣ်ဒုးအတၢ်အိၣ်လၢတဲပူၤဒုးတဘျုးတဲညါ တၢ်စုကဝဲၤဒ်န့ၣ် အဝဲကျိချံပှၤသၣ်အါတက့ၢ်လၢအချံလီၤနီၤ, န့ၢ်ဖးအါညါ ဒီးစုမ့ၣ်ပိၢ်ဒုးဖးအါညါက့ၤ, မ့မ့ၢ်လၢကျိလၢပှၤခးဝဲဒၣ်လၢပှၤကၠီၤန့ၣ်ဒုးတထံၣ်နီတကျိာ်ဘၣ် မ့ၢ်တပာ်လီၤဝဲဒၣ်ဘၣ်ခီတဲတဘၣ်ဘၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ဂီၤလၢဘၣ်တၢ်ဒိဃာ်ဝဲဒၣ် ဒီးဖိလီၤဒုးထံၣ်ပဝဲဒၣ်သ့ၣ်တဖၣ်န့ၣ်လီၤ. နဖဲပှၤလဲၤဒိတၢ်ဂီၤအခါန့ၣ်ဒုးတၢ်ကသွံလီၤဒံး ယဆိကမိၣ်သး ပှၤပၢၤအခါဒုးဘၣ်ဒီးကမ့ၢ်ဖဲမုၢ်ဝါထီၣ်ဝါဝါတဝါဝါလီၤ, ဖဲတၢ်သံၣ်သူအဆၢကတီၢ်ခါလီၤ တၢ်ပှၤဒိဖိလီၤတၢ်ဂီၤခါ တၢ်ကသွံလီၤလၢတၢ်ဟုးဟုးဒီး, အဝဲန့ၣ်ဒီးမ့ၢ်ဝဲဒၣ်ပယီၤသုးမ့ၢ်လါယူၤ လၢအအိၣ်သူၣ်လီၤအသးဖဲန့ၣ် မ့ၢ်သုးကလၢၤဖးဒိၣ်တဖျၢၣ် KA သုးပာ်ဖှိၣ် လဲၤခးဖျိးကွံာ်ဝဲဒၣ်န့ၣ်လံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢကွၢ်အံၤတၢ်ကစီၣ်ထဲထဲအံၤလီၤ. တၢ်ဘျုး.